သိယွၤသိယွၤမုာ်န့ၣ် ဖးဝဲဆူဖးမၤသိယွၤမုာ်န့ၣ် နကွၢ်လံ လၢညါအံၤ အံၤ တၢ်ဒ်လဲၤတွံၢ်လီၤမးနီၤ တၢ်ခါဒ်နဘၣ်ခၢၣ်ဖံတစဲးလီၤ နဘၣ်ဒီတဲာ်ဖံတစဲးလီၤဒ်န့ၣ် နဘၣ်ဖျီၣ်လီၤလၢအသီမးနီၤ ဘျီဒ်နဘၣ်လဲၤဝဲဒၣ် အတၢ်တဘှ့မးအံၤန့ၣ် ကွံာ်ဝံၤလၢလံ နမ့ၢ်လဲၤမၤလၢ ဆဲးဖးဒိၣ်ပူၤဒုး လၢမၤတစဲးဖိ တၢ်တစဲးတမံၤဝဲ မၤနမၤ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 ဝဲတဲလၢမၤဝဲအီၣ်စ့ တၢ်တခါအံၤ အဝဲဒၣ်အလီၢ်လံၤလံဃိန့ၣ်ဒီး အဝဲဒၣ်ဒီး clip လၢအဖီၣ်တံၢ်ဝဲဒၣ်အခါန့ၣ်ဒီး တအဲၣ်စ့လၢၤဘၣ်အဃိန့ၣ်ဒီး အတၢ်သိန့ၣ် ဟးထီၣ်လၢတၢ်ချၢမး ဟးထီၣ်တၢ်ချၢဘျီဒုဒီး နထံၣ်လီၤယွၤတၢ်သိကၠီၣ်ဒီဖျၢၣ် အဝဲနာ်က့သ့ၣ် မၤဒီးအဲၣ်မုာ်အဲၣ်မုာ်ဘၣ်ဒၣ် မ့ၢ်တၢ်န့ၣ်ပက ခဲကီးပကိးတဲာ်ဝဲ ကိးတဲာ်တစဲးဝံၤလီၤဒီး တၢ်ခါတဂ့ၤလီၤဒီး ပကိးတဲာ်စဲးလီၤဒီး ပကထီထီၣ်က့ၤလ့ၣ်ဝံၤလီၤဒီး ပကမၤတ့ၢ်ဝဲဒၣ် clip နီၤဒီး အဝဲဒၣ် အစံးကပျံၤထီၣ်လီၤမး ခဲအံၤန့ၣ် အဝဲ နကွၢ်လၢအကိးန့ၣ်အံၤ အဝဲမ့ၢ်တဲာ်ထီၣ်တကျိၤတကျိၤယဲလီၤဒ်န့ၣ် အ clip ခါအံၤဖီၣ်တံၢ်ဝဲတန့ၢ်လီၤ သိယွၤထီၣ်ဖံမး အဃိန့ၣ် နဘၣ်ကိးတဲာ်ယဲအံၤန့ၣ်မး နီၢ်နီၢ်ဒီး နကဘၣ်လဲၤဟံးန့ၢ်ဘျံးကနၣ်လၢကါပူၤမး သနာ်က့ဒ် နဂဲၤကလံၣ်မ့ၢ်သ့တလိၣ်လၢစ့ခိၣ်ဂ့ၤဂ့ၤ ကွၢ်လၢနမၤ ကိးတဲာ်တၢ်မ့ၢ်န့ၢ်န့ၣ်ဘၣ်လီၤမး မ့ၢ်သ့မ့ၢ်ဘၣ်ဒီး နမဲမ့ၢ်အ့ၣ်နအ့ၣ်လၢမဲနငဲန့ၣ်လီၤ တၢ်ဟဲကီၢ်ဒိၣ်အံၤန့ၣ် ယကလီၤဒ်န့ၣ် ထံအံၤ တၢ်တကုာ်အံၤန့ၣ်တၢၢ်ဝံၤ ဘျီဒ်န့ၣ် ချံဘ့ၣ်ထုးတၢၢ်ဝံၤ အသးပှၢ်လံမး ချံအဖီၣ်တၢ်တအဲၣ် တအဲၣ်ဘုးလၢၤ ချံတဘ့ၣ် မ့ၢ်တဲမးအဖီၣ်တၢ်သ့ၣ်တအဲၣ်စ့လၢၤဘၣ်မး တၢ်ကစၢ်သးပှၢ်ဒီးအဝဲဒၣ် အဂ့ၢ်လီၤစှၤလီၤလံမး ဖဲနဘ့ၣ်လီၤဆၢကတီၢ်န့ၣ် နမ့ၢ်ပံာ်တံၢ်ဟးပူၤယဲအံၤ ပံာ်တံၢ်ဟးပူၤနီၤ ဒ်သိးတဟးထီၣ်ဘၣ်နီၤ ထုးထီၣ်ဆိ ထုးထီၣ်ဆိဘၣ်ယဲ ထုးထီၣ်ဖဲန့ၣ်လီၤ ထုးထီၣ်ချံဒီး ထုးချံလၢန့ၣ်ဘျီဒီး က့ၢ်လီၤလၢအသီ မ့ၢ်ဖဲအီၤဒ်န့ၣ် ထုးထီၣ်ကူးတသ့လၢၤဘၣ်ဝဲ အတတဲာ်ဘၣ်န့ၣ်ဧါ အမ့ၢ်တဲာ်ဘၣ်နဘၣ်ကူးမး ပကမၤချံလၢသီနီၤ တ့နချံသီမ့ၢ်ဧါ တ့လီၤသီခဲလၢာ် တ့နချံလၢသီ ဘၣ်ဆၣ်တၢ်ခါန့ၣ် တတဲာ်ထီၣ်ဘၣ်အဃိန့ၣ် ကလိၣ်ကူးဘၣ်ဒံးဧါနီၤ ဘၣ်မတၤလၢအဝဲဒၣ်အနါအ့ၣ်ထံလီၤကွၢ်မး အဖီၣ်တၢ်တဘၣ်လၢၤဘၣ်အဃိန့ၣ် လၢချံလၢသီလံ တၢ်ကျဲဒ် ကနၤလီၤနီၤ ကျဲတံၢ် တၢ်နအိၣ်မ့ၢ်လီၤမနီၤ ချံဒုးနဝံၤယဲဒ် ဂ့ၤဒိးန့ၢ်ဝဲဒၣ်ဖီၣ်တံၢ်တၢ်ကဲ အံၤတခါဒီး ပဖီၣ်တံၢ်ဝဲဒၣ်ဒီးအဂ့ၢ်ဟီလီၤဒီးအံၤခါ ဖီၣ်တံၢ်သးနမ့ၢ်ဘ့ၣ်အီၤဒီးအဝဲကဲန့ၣ်ဟီလီၤမးအံၤ မ့ၢ်ဘ့ၣ် မ့ၢ်လၢတခါလီၤဒီး အဝံၤတံၢ်ဂၤလီၤ ယနဝံၤလီၤဒီး ရၤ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 လီၤဒီး เรียบร้อยနီၤ เรียบร้อย နဝံၤပှၤတၢ် နမ့ၢ်တပလီၢ်သးဘၣ် တဲဖးသ့ၣ် တဲဖးဒီဝ့ၢ်နီၤ ဖျီထီၣ်ပသံလံ တၢ်ဖျီလီၤ အခဲမ့ၢ်ကဆံးက့ၤ နီၢ်ဆိန့ၣ် န့ၣ် က့ၤလံ န့ၣ် က့ၤလံ က့ၤဖိနီၤ တၢ်အကစၢ်ညၣ်အနါအ့ၣ်ထံလီၤအိၣ်သူဖှံဒံး ဘၣ်စူၤဘၣ်ကၠီၣ်ဒံး က့ ဝဲက့ၤလီၤ န့ၣ်တဘိလံနီၤ ဝဲက့ၤန့ၣ်လီၤဒီး အိၣ်တဘိခံဘိဒံး ဖဲန့ၣ်ဘၣ်က့ၤနုာ်ဒၣ်ဖဲ ခါန့ၣ်ဘၣ်တ့နုာ်ဒၣ်က့ၤ တၢ်တခါအံၤကဲထီၣ်သးအါတက့ၢ်ကါကိးခိၣ်ဒဲးလီၤနီၤ အတယွ့ Toyota Honda တယွ့ဝဲဒၣ်ကါနီတမံၤဘၣ် ကဲထီၣ်သးသ့ကိးခိၣ်ဒဲးလီၤ လၢတအါဆံးဆံးဝဲခါသ့ၣ်မၤယဲလီၤနီၤ. ဘၣ်မၤ. လၢခါသ့ၣ်ဘၣ်မၤက့ၤ နဘၣ်ကူၣ်တဲာ်ဒီးတခါန့ၣ် သ့ၣ်ဖးယၤ. သ့ၣ်ဖးဘၣ်. သ့ၣ်ဖးဝဲနီၤ, သ့ၣ်ဖးခီလဲၣ် ငဒၣ်ချံခါနီၤ. နံၤညါခံခိၣ်တခိၣ်, မုၢ်ဂီၤတခိၣ်, ဟါတခိၣ်. မ့ၢ်လၢလၢအဝဲဒၣ်အတၢ်တဖျၢၣ်န့ၣ် လီၤထံလီၤယွၤလီၤကၠီၣ်သူ. အတၢ်ဘၣ်ဘူးဝဲမ့ၢ်မၤလၢထံ, တလါတဘျီ, တနွံဘျီ, ခံနွံဘျီ. ကွၢ်ဘျီတအိၣ်န့ၣ်, တၢ်တဲအဘြ့းဘၣ် အဘြ့းသိဘၣ်. ကိာ်ဘိသိဝဲ. ကိာ်ဘိသိဘၣ်. ကိာ်ဘိသိဝဲ. ကိာ်ဘိသိ. ကိာ်ဘိသိတအိၣ်အဃၣ်သးတမုာ်ယဲဘၣ်, အခိၣ်သၣ်ဃီယၤတဂၤ, လီၤစီၤဘံန့ၣ်. အဝဲယဖးဝဲစံန့ၣ်. မ့ၢ်မ့ၢ်နီၤ ဒ်သိးသိသုတယွၤတဂ့ၤန့ၣ်, ပဘၣ်တ့ၢ်လီၤမး brand new လီၤန့ၣ်, အိၣ် 382 ဘိညါ, ကွၢ်လၢနသူကဲယၤနီၤ, နလဲၤပှ့ၤလၢစဲးဝဲတဘိန့ၣ် 3 ဘး 4 ဘး, နလဲၤပှ့ၤဒီဖးယဲန့ၣ်. အိၣ် 300 ဘျဲၣ်နီၤ. ဘျီဒ်န့ၣ် နထိၣ်ဝဲဒီး နတၢ်တဘိအံၤကဘၣ်လိာ်သးဖျဲးဘိလဲၣ်. တ့ၢ်ဘိတဒူၣ်တလၢ လံၣ်ဘိဒီးတီၢ်တလၢန့ၣ်, တ့ၢ်ဘိမဲာ်လီၤန့ၣ်, န့ၣ်, တၢ်ဘိဆူၣ်လံမးအံၤ, တၢ်ဘိကၢ်ကၢ်ဝဲလီၤန့ၣ်, န့ၣ်န့ၣ်. ဘျီဒ်န့ၣ် နတံၢ်လီၤဖဲ ပျဲလီၤ. တံၢ်လီၤဖဲဘျီဒ် တၢ်သိယွၤလီၤဘၣ်နီၤ, ကပၢၤနီၤ, ဒ်သိးလၢနကဝဲကိၢ်လိာ်အါတလၢဘျီဒ်ဒီး အဝဲဆိၣ်လံဘျီတၢ်သိလဲၣ်, ဝဲတစ့လၢၤဘၣ်မးနီၤ, တကပၢၤလၢၤဘၣ်ဒံးဧါ, ဆိၣ်လီၤဒီးသ့ကုာ်ဝဲကုာ်လီၤတၢ်ယွၤလၢကဆိၣ်န့ၣ်လီၤမး. တၢ်ဝဲဒၣ် ဘၣ်ကၠီၣ်ဒီဖျၢၣ်ဒီဖျၢၣ်နီၤ, တၢ်အထံလီၤယွၤလီၤ. ယတ့ၢ်လီၤယဲဃဲ, နတ့ၢ်လီၤယဲမူလံၤဘိဃဲ. ပၢ်ဧၢပာ်မူ ကိၣ်မး, အတ့ပာ်ဝဲခံပာ်ဂီၢ်. အဝဲကကပာ်န့ၣ်, ကကပာ်န့ၣ်လီၤ. အတမ့ၢ်တၢ်သိးပတၢ်န့ၣ် နထိးတၢ်မူကီး, တဖျၢၣ်လၢ အဝဲနဝံၤစ့ဖဲဘျီဒီး အဝဲဘျီ သ့ၣ်လီၤဒီးပသံတၢ်ဖျီဒီးဘိနီၤ, ပသံတၢ်ဖျီဘိနီၤ, တၢ်ဖျီဖးဒိၣ်နီၤ, ပသံဖးဒိၣ်. ကါန့ၣ်လိၣ်ပသံလီၤ. တစ့လၢၤဘၣ်ဘျီဒုးတၢ်ထံလီၤ, တဘျီဒုးဘျီန့ၣ်, တဘျီန့ၣ်ဘျီဒုးထံ, တၢ်တဖျၢၣ်န့ၣ် တထီၣ်သူလၢၤဘၣ်, ဘၣ်မတၤလဲၣ် တထီၣ်သူဝဲဒၣ်မ့ၢ်လၢ ဘၣ်ကၠီၣ်ဒံးဧါ, လီၤစူၣ်လီၤကၠီၤဘၣ်ဘၣ်ဒီး Alright, alright, ကဲလံ, တဘျီန့ၣ် ပခီလဲအဝဲဒၣ်အ clip တခါ, ဒီးလၢန့ၣ်တခါ, ဒီးလၢန့ၣ်တခါ, မ့မ့ၢ်လၢတၢ်ခါအဝဲဒၣ်တၢ်တစ့ဘၣ်အဃိန့ၣ် တၢ်သိလီၤယွၤဖဲအကၠီၣ်ဒီဖျၢၣ်ဒံးဧါ, အဝံၤစ့ထီၣ်က့ၤဘျီကိးတဲာ်ဝံၤလီၤ, တဲာ်ထီၣ်ဒုးန့ၣ်ကိးတဲာ်ဝံၤလီၤဒုးဒီး ထီထီၣ်ကဒါ, เรียบร้อย.